ကဲအိၣ်ဘှံးဒီးတီၤလံ, ယၤလဲၣ်. Hello guys. Good. Ashley. ဘိဝ့, Ashley. ဘိတ့ဝ့ဒီး ဘိ Ashley ဟဲက့ၤပိာ်လီၤခံခံဂၤ, မၤဝ့ဒီးတၢ်ဂၤအံၤ, လၢန့ၣ် Ashley ထူတမ့ၢ်လၢ Ashley ဝါလီၤ. ဖီလ့မီဒီး, နတၢ်လၢ်အိၣ်လၢအဖီတၢ် လဲၤလိၣ်ဖီတၢ် လဲၤလိၣ်ဖီတၢ်. ပှၤဒိတၢ်ကွၢ် ကိၢ်ကွၢ်န့ၣ်, ကထံၣ်လီၤအံၤ ယဲယဒိတၢ်ဆူၣ်ဆူၣ်န့ၣ် လၢပှၤယကိၢ်ကွၢ်ယမဲာ်တၢ်ဒီး, အဝဲန့ၣ် အနီၢ်ဒိကွၢ်ဖဲလဲၣ်, ကွၢ်ဒီးယဲ, လၢဂၤအံၤ, အတၢ်လၢ်အိၣ်လၢချံနံၤမး ဟဲတုၤဘၣ်ချံနံၤ, မၤပျီတၢ်လၢဝဲန့ၣ်, ကညီပျဲလီၤ, အဝဲန့ၣ် တၢ်လီၤတူၢ်လီၤကဲ တၢ်လီၤတူၢ်လီၤကဲထွါလဲၤလိလီၤဝဲန့ၣ်, လၢမၤချံနံၤသရၣ်မုၣ်မး, လၢဂၤန့ၣ် ဖီအူတယံၤမုၣ်, တဲပှဲၤတလၢကကွၢ်နမဲာ်ချံပှၤဒီး, မၤယဲလၢ, လၢဂၤဟီန့ၣ် ပှၤခိးဝဲဒၣ်ဖိ, လၢဂၤဟီန့ၣ် ပှၤပျံၤပှၤညီဘၣ် ဘၣ်ယိၣ်ထဲလီၤမး မ့ၢ်ကွဲဘံက့ၤနၤဘံဘံ, န့ၣ်ခးပတဲဘျီဃီလီၤ. လၢနကဒွးလီၤသး ဒွးယၤကြၢးန့ၣ် ပသ့ ပနုာ်က့, ယတၢ်တီဒွးတၢ်ယဲအီၣ်ဘူၣ်ဘၣ်, ပနုာ်ပှဲၤကိးပူၤဘူၣ်လီၤ, ယနဟးယဲအံၤ, ဟါ, အီၣ်နီၤ အီၣ်နီၤ, အီၣ်ဒူၣ်ဒ့ၣ်လိာ်သးတဂ့ၤနီၤ. အဘျီမိၢ်မိၢ်န့ၣ်ကွၢ်, ဟါန့ၣ် အဘျီမိၢ်န့ၣ်ကွၢ်နဝၤနီၤ နဝၤဆ့ၣ်နီၤအိၣ်လၢစၢ်လၢန့ၣ်န့ၣ်, နကွၢ်မုာ်နီၢ်ဘၣ်, ပှၤမ့ၢ်အီၣ်ဟုၣ်အကိးဒ်နတၢ်ကမၣ်ဒိးမ့ၢ်နၤဒီး, ကွၢ်ပှၤညီကွၢ်မုာ်နီၢ်. လၢခံအမိၢ်ဝဲန့ၣ်, လၢလၢမ့ၢ်န့ၢ်န့ၣ် အဝဲဖျဲလိာ်သး, ဟဲပျိးအါလီၤဒီး, မိၢ်သးလွံၢ်ဂၤထံမး, လၢအဆ့တူ အဆ့တူ, နကွၢ်လၢအဆ့တူဧါ. I show you. အပျိမိၢ်ဖဲလဲၣ် အပျိမိၢ်, ပျိမိၢ်, နကွၢ်ပှၤဖိသၣ်ကွၢ်မုာ်နီၢ်န့ၣ် နကွၢ်န့ၣ်လံ, အဂ့ၤက့ၤဒီးသ့ၣ်တူတူန့ၣ်, အတၢ်လိၣ်ဘၣ်လၢၤဘၣ်, အဂ့ၤလိာ်ကွဲ, တၢ်ကိၢ်ဒိၣ်လၢနၤ တၢ်ကိၢ်ဒိၣ်လၢမၤသ့ၣ်လီၤ, အပျိမိၢ်ကွၢ်တၢ်ကွၢ်မုာ်နီၢ် နကွၢ်နအီၣ်ပသံတဂၤဒီးအံၤ လဲၤဒိးဒီးပှၤညီယံာ်ယံာ်, အပျိမိၢ်, ကွၢ်ဖိကွၢ်ဝၤကွၢ်မုာ်နီၢ် ပှၤဆ့ၣ်နီၤအိၣ်စ့ၢ်ကီးဒံး ပှၤတအီၣ်ဘၣ်တၢ်ဘၣ်, နကွၢ်လၢဘူးအဲၣ်က့ထူဝဲအံၤ, အယၤတၢ်ဂၢၢ်တဂၢၢ် နကွၢ်လၢအဲၣ်က့ထူမၤသးယဲ တၢ်ဂၢၢ် မဲာ်သၣ်ဖျါလီၤက့ၤ, ကွၢ်လၢဘၣ် ဖျီသံခိၣ်ဖျၢၣ်လီၤက့ၤန့ၣ် ဟူးထီၣ်ဘၣ်ဝဲမး, လဲၤဆှၢန့ၢ်ဝဲတၢ်အီၣ်လံနၤ, ပှၤတဲတဲလဲၤဆှၢန့ၢ်ညီဝဲတၢ်အီၣ်ယံလီၤ, လဲၤဆှၢန့ၢ်ဝဲတၢ်အီၣ်လံ, အဲၣ်ဖျိမူလဲၤဆှၢန့ၢ်ဝဲတၢ်အီၣ်လံ, ဖီဒၣ်ဒ်လၢဖီဒၣ်ဖိ, ဖီဒၣ်ဒ်ကျဲခိၣ်ဖီသ့ခဲလၢာ်လီၤ, မ့ၢ်လဲၣ် လၢမိၢ်န့ၣ် ဖီဒၣ်သ့ခဲလၢာ်လီၤ, ဖီဒၣ်လၢဘူၣ်ပူၤလၢအဟံၣ်န့ၣ် မၤဝဲကဆှဲကဆှီဖိ, သွဲၣ်လီၤဝဲနၤ, ပျၢ်န့ၢ်ပှၤခံဘျီဒုး, ကွၢ်တဘူၣ်လၢၤဘၣ်, အကစၢ်နၤမဲာ်လီၤစဲၤလီၤညါအံၤ, ကစၢ်မဲာ်မ့ၢ်လီၤစဲၤလီၤဒုး ကွၢ်လၢ သူပံၤသူပာ်ယံလီၤ, အပုၢ်ဒ့ခွါအီၣ်လဲၤလိာ်ယံလီၤနၤ, ပုၢ်ဒ့မုၣ်ဒီးပုၢ်ဒ့ခွါအီၣ်ဘၣ်ဒီး, ယူၤလီၤစုဘၣ်ဃီ လၢအပျိမိၢ်မး, အပျိမိၢ်အကဲဒိးလီၤလီခီလီၤ, တမၤန့ၣ်, ဝဲပှၤတဲယံလီၤ, တဲထီၣ်ဘၣ်ဝဲဒၣ်လၢအဝၤခဲလၢာ်, တဲထီၣ်ဘၣ်လၢအဝၤအံၤ တထံၣ်အဝၤအီၣ်ဘၣ်တၢ်နီတမံၤဒံး. ကွၢ်ကလံၤဟဲယဲ ကိညၢ်ကဲ ဆါမ့ၢ်လိၤနၤ တၢ်ဘျဲအီၤလီၤဒ် လၢန့ၣ် တၢ်ဘျဲအီၤဒ်မး မ့ၢ်ဘျဲဘၣ်မးဒ် လၢဘိတ့ဝ့ ဘိတ့ဝ့တဂၤ အိၣ်ဝဲလၢခံဂၤမး မး အဘှံးလၢတီၤဒံးဧၢ, ဝံတၢ်ကိၢ်န့ၣ်လၢၤဘၣ်, ဝဲဒၣ်မၤဒ်လဲၣ်, အ့ ဟံၣ်ဖိဃီဖိလၢန့ၣ် လၢဖိလၢ နကွၢ်လၢပှၤကျါအံၤ, တၢ်တကိၢ်သးဘၣ်အံၤ, ဝါ Stole a car and then You did tell me that. Told everyone that story. You told me to detail as you guys went. ကဲ ကဲ ခဲန့ၣ် ပကဟဲကွၢ်ဒိး ပအီလုၢ်ထံ, ဘၣ်လဲၤလီၤအီလုၢ်ထံလၢလၢနီၤ, ပကလဲၤအီလုၢ်ထံဘၣ်လၢလၢအံၤ, ကဲတၢ်လိၣ်ဝဲဒုးကွၢ်ဒိလီၤယၤဂ့ၤမး, မ့ၢ်လဲၤဒိလၢပအီလုၢ်ထံကျါဒုး, အဝဲဒၣ်ပှၤတပျဲဒိအီၤတၢ်လီၢ်ထံကီၢ်ကျါအံၤမးဒုး, အဒိတၢ်အီၤမ့ၢ်ပာ်ဒီးပှၤဂီၤလီၤဒုး ပှၤကွၢ်တရှဲဘၣ်. OK, နကွၢ်ပှၤစၢၤဂၤဆ့ၣ်နီၤ, မၤစၢၤဂၤဆ့ၣ်နီၤ ကွၢ်ဒီးပှၤဒံချံလၢတၢ်ဖီခိၣ်ဖျၢၣ်န့ၣ်, ဘၣ်ဒိနၤ, ကွၢ်ပှၤဒံချံန့ၣ်, ပှၤဂၤန့ၣ်ဆ့ၣ်နီၤလၢန့ၣ် ဒံချံဖျါထံဧါ. ဖီလၢထူမိၢ်ဒီးဖိလံၤဟဲက့ၤထီၣ်လၢန့ၣ်, ယတၢ်လီၢ်လၢမုာ်ဘၣ်, ဒိ ထံကီၢ်ဘ့ၣ်န့ၣ် ထံအနၤဒိန့ၢ်တၢ်ကါအံၤ မ့ၢ်ပာ်ဒီးပှၤဂီၤပှၤတအဲၣ်ဘၣ်, န့ၣ်ဒိပျးသုတကုာ်ဖိလီၤ, ကွၢ်ဒိးဂ့ၤမး ဂ့ၤမး, က့ၤအါလီၤ က့ၤအါလီၤ ခဲပအီလုၢ်ထံဝံၤလံ, ပကက့ၤထီၣ်လီၤ, အဒိန့ၢ်ဝဲဃီ မ့ၢ်ဘၣ်သးန့ၣ်ဒိကိးလၢပအီလုၢ်ထံလီၤ နာ်က့ ဘၣ်န့ၣ်မ့ၢ်ဒိပျးယၤတဘျီဒုး, ခဲပက့ၤထီၣ်လီၤ ပဟဲက့ၤထီၣ်လံ, သ့ၣ်ကံသ့ၣ်ခီၣ်တက့ၢ် ညါအီလုၢ်ထံလၢပီၣ်လဲၣ်ပူၤလီၤ ဟဲက့ၤထီၣ်ဘၣ်သ့ၣ်ကဝံၤလိာ်စုထီၣ်လၢယၤ, ထံပှဲၤ, ဘၣ်သ့ၣ်ကဝံၤစုထီၣ်, ကဲအံၤခီန့ၣ် လၢသီတဟါဒီး ပကလဲၤဟးလိာ်ကွဲ, ကလဲၤအီၣ်ပျီၣ်မ့ၤလၢအဝဲန့ၣ် ထံကျိကၢၢ်နံၤဒီး ကွဲထီၣ်သးဘၣ်နီၢ်ဘၣ်နၢ်လွဲၤကဒီးလံ, အဖျိမူမီကဲ, အိၣ်ခိးကွၢ်နီၤလံ အဘျီမိၢ်, ဝဲကိးဒၣ်ခိၣ်ကဲဒ်အဘျီမိၢ်, အညါအံၤန့ၣ် ပကလဲၤဟးလိာ်ကွဲလၢထံကျိနံၤ, အဝဲလဲၤဆဲးအဘျီမိၢ် ဖဲလဲၣ်ထူမိၢ်, ဘၣ်ဖျါက့ၤအံၤ, ကလဲၤဆူမဲာ်ညါ လၢဝ့ၢ်ခိၣ်ဝ့ၢ်ခိၣ်ဒ်အံၤဝ့ၢ်ပူၤနီၤ, ယွၤလၢတလူၤ ပကလဲၤလၢဝ့ၢ်ကျဲလၢဘၣ်ခီဘၣ်လီၤ ပဟဲက့ၤကွၢ်ကဒါက့ၤဒၣ်နီၤ, လၢထံကျိဝဲလၢဘၣ်ဘၣ်. ပမ့ၢ်ထဲဘၣ်နီတဘျီလံ လီၤဂာ်ကွၢ်ကွၢ်ဒိးဂ့ၤယံၤနီၤ, နဟဲညါနုၢ်ဒီးနကွၢ်လီၤဆီတၢ်နီတမံၤယံၤပူၤ, တၢ်ခါမ့ၢ်အိၣ်လၢပာ်နကွၢ်အီၤဒီး ဘိး, ဘျီနလဲၤကွၢ်လၢပာ်ဒီးအိၣ်လၢထံဘံၣ်ခိၣ် မ့ၢ်ဟးလၢအဂၤနကွၢ်ကအိၣ်လၢတၢ်လူၢ်ခိၣ်အံၤဒီးတဘၣ်နီၤ ဝ့ၢ်ခိၣ်ဂၤ, ခဲအံၤပှၤတ့တၢ်လၢသီဒီး ခဲပကလီၤလၢ freeway နီၤ, ကလီၤလၢ freeway လၢကျဲဖးဒိၣ်လီၤမး ပကက့ၤကီးလၢဘၣ်ခီဘၣ်, ဘျီဒီးပကဒိကွၢ် ပလဲၤတုၤတမုၢ်ဟါလီၤညီန့ၣ်, ခဲန့ၣ် ကလဲၤလီၤလၢတိၤဖီလာ်, တၢ်လိၣ်အံၤလီၤကျဲခွဲးအါကတၢၢ် ကျဲကဆဲးတၢ်ဘံ, ကျဲလွံၢ်ဘိယဲၢ်ဘိညါတခါ, လၢဝ့ၢ်ကျဲဘၣ်မး, တကၠိၢ်အံၤ Corby ပကလဲၤလၢဘၣ်ကီဘၣ်လၢ Kids Park ကွၢ်လၢဘၣ်ကီဘၣ် ပကွၢ်ကၠိအကဒါက့ၤဝဲဒၣ်အဝဲန့ၣ် အဝ့ၢ်ခိၣ်မးနီၤ. Okay. ကဲ ဖဲဖဲန့ၣ် တဲခွဲးလီၤဖဲလီၤအံၤ ကလဲၤလီၤလၢအဝဲန့ၣ် ထံကျိနံၤတနီၤ ပလဲၤလၢဝၤအဘၣ် ကဲပလဲၤတလၢဘၣ် လၢထံကျိဝၢ်လၢဘၣ်ကီဘၣ် တကးန့ၣ်လဲၤလၢ Riverside မး လဲၤလၢန့ၣ် ပလဲၤလၢဘၣ်. Okay နီၤ လဲၤကွၢ်ဒီး ဝါ ဟဲတုၤလံနီၤ ကဒိးန့ၢ်တၢ်ဂီၤလၢယဲ ကွၢ်တၢ်မနုၤမူနီၢ်ယဲ မ့ၢ်လီၤလံ အဒိၣ်ဟဲဒၣ်လၢ ထံကျိနံၤဒံးဧါ ဟဲတုၤထံကျိနံၤဒံး ဟဲတုၤ ဟဲတုၤဒီးအီလီၤအံၤ မ့ၢ်ကွၢ်လၢပာ်န့ၣ်ဝ့ၢ်ခိၣ်လၢဒံးဧါ. အီလံ အီလံ ပာ်နီၤဝါဘၣ် မ့မ့ၢ်ဟးလီၤလၢပီၣ်လဲၣ်နံၤ ကဲ ဟါညါအံၤဖျိ တဟါညါအံၤ ဖျိမိၢ် ဘၣ်မၤလီၤတံၢ်ဒၣ်ကဲဖျိမိၢ် နကးဝဲပှၤဂၤယဲ ခဲမုၢ်ဆ့ၣ်က့ၤလီၤလၢ member အဃိတဟါညါပဟဲက့ၤ အဝဲန့ၣ် ဒဲမုၣ်လီၤဂုၤဂၤမး မ့ၢ်ဒဲမုၣ်လီၤတံၢ်လီၤတံၢ်ဧါ လၢလီၤတံၢ်နီတဘျီမ့ၢ်လဲၣ် အဝဲ ဟဲတဘျီက့ၤထီၣ် တနွံခံနွံ လီၤမၢ်ဝံၤဒံးကမၣ်လံ လၢယၤပုၢ်ဒါအဲၣ်လၢၤဝဲယၤ ကဲ မတၤဂၤထီၣ်သံကွၢ်တၢ်ဂၤလဲၣ် ဟဲဖျိမိၢ်ဟဲပာ်နၤခၢၣ်စးန့ၣ် နသ့တဘၣ်ယၤသံကွၢ်ဝဲယၤ ကမၤလီၤတံၢ်လီၤတံၢ်ဧါ ယကဒိဂၤ video ယဲ န့ၣ် မၤလီၤတံၢ်အီၤလီၤဒီး နၢ်ပၢၢ်ကဲလၢၤ နၢ်ပၢၢ်ယံာ်လၢတဖ့ၣ်လံဘၣ်နီၤ ကဲ လၢန့ၣ်ဒ်ဟါညါပှၤဟဲမၤလီၤတံၢ်တၢ်လၢပီၣ်လဲၣ်နံၤနီၤ ပကဟဲမၤလီၤတံၢ်တၢ်လၢပီၣ်လဲၣ်ဘံၣ်ဆၣ်လၢဘံၣ်ဟဲဃီလံ မၤလီၤတံၢ်တၢ်လၢပီၣ်လဲၣ်နံၤ ခဲမုၢ်ဆ့ၣ်ဝဲက့ၤလီၤ ကဲချံလီၤဃီဃီမ့ၢ်ယဲန့ၣ် ကဲချံလီၤဃီလၢပီၣ်လဲၣ်နံၤဟီ ဘၣ်မၤလီၤအံၤ ဝဲကီၢ်ကစၢ်ဆၢ ချံလီၤခီၣ်သ့ၣ်အဆၢတၢ်အိၣ်ဂ့ၤ ယွၤတၢၢ်လီၤယဲန့ၣ် ကဲ လၢပှၤအိၣ်ထဲပှၤချံလီၤခီၣ်လဲၣ်လီၤ ချံလီၤခီၣ်ဆံးလီၤ ကချံလီၤခီၣ်ဆံးလီၤ It's on the way. အိၣ်ထဲပှၤချံလီၤခီၣ်လဲၣ် ယဖိဒါဒါပံၤဒ်လိၣ်လိၣ်ဘၣ်ချံလီၤခီၣ်ဒံးဧါ ဖိဒါ ဖိဒါ နမၤတခွဲဘိဧါ အမ့ၢ်ဧါ အီၣ်ဒၣ်ယၤ ဟဲတဟါညါ ပဟဲအီၣ်သံအီၣ်မံဒၣ်လၢပီၣ်လဲၣ်နံၤနီၤ လၢခံမ့ၢ်ကဲအီၣ်မံၤမံၤ ပကဆှၢ video ခါလီၤ လၢဝ့ၢ်ကွၢ်ဃီၤလၢန့ၣ်န့ၣ် တၢ်လၢထံကျိဘိယၤမၤလၢအသံအဖဲတီၤယဲနီၤ ဟါညါဒ်ပဟဲဟးလၢ အဝဲန့ၣ်ထံကျိနံၤမး ဟဲအီၣ်မံၤအီထံ မ့ၢ် အိၣ်ပှၤဒူၣ်အံၤလီၤ အိၣ်ပှၤဒူၣ်အံၤဟဲအီၣ်မံၤ အဝဲဒၣ်ဟဲမၤလၢပီၣ်လဲၣ်နံၤ ဟါညါမၤထံကျိနံၤ ကဲ က့ၤမုာ်ဘၣ်မံတ့ၢ်ဖဲယၤ နကစၢ်ပ့ၤနီၣ်ဝၤနဲန့ၣ် နဘၣ်ဟးဒီးနဝၤ နဝၤအိၣ်တ့ၢ်န့ၣ် ကွၢ်လိဝဲဖီလ့မိၢ် ကွၢ်လိဝဲဖီလ့မိၢ် အဝၤပိာ်ခံဘၣ်လီၤဝဲဟးတကွဲလၢဝၤယဲ အဲၣ်ဖျိမိၢ် ကွၢ်အံၤကွၢ် video ဖီ အဝဲန့ၣ် အဲၣ်ဖျိမိၢ်နံၤသၣ်က့ၤ အဲၣ်ဒိဒိတၢ်မူဘၣ်မံၤယဲနီၤ အီၣ်ဘၣ်မံၤဘၣ်က့ၤ အဘိဘၢနီၤ လၢအံၤ ယလံၤခွါဒိၣ်တၢ်ဂ့ၤမးအဝဲ တနံၣ်ညါတလဲၤအကိးလၢယၤဘၣ် ကၠိပျၢ်အိၣ်လၢဒၢးဘျီယၤမၤတၢ်ဆူၣ်တၢ် တၢ်တီအိၣ်ဘျီအဝဲမၤတၢ်ဆူၣ် မ့ၢ်ပာ်လီၤဒ် လၢန့ၣ်ဒ်န့ၣ် ဒီပုၢ် နကွၢ်လၢဘၣ်အီၤဘၣ်န့ၣ် အဝဲန့ၣ် ဝ့ၢ်ဝ့ၢ်ဝ့ၢ် ဟဲဝဲဒၣ်လၢ အဝဲန့ၣ် ပီၣ်လဲၣ်မ့ၢ်ဘၣ်တၢ်ဟးထံကျိလီၤ. ထံကျိဖိယၤ ယီၢ်ဒ့ဖိထီၣ်ပတီၢ်န့ၣ် အံၣ်ဘၣ်ဘၢပီၣ်လဲၣ်ပူၤတခီ, မ့မ့ၢ်လဲၤလၢခီၣ်ဒုကဘၣ်ညီ အ့ၣ်တနၣ်ရံၣ်တုၤဘၣ်လဲၣ်နီၤ လၢဝါဟီဘၣ် မ့မ့ၢ်ဒၣ်ပၢၤခိၣ်န့ၣ် ဝဲလဲၣ်ဘၣ်န့ၣ်ကဘီသန့ အဝ့ၢ်ခိၣ်အီၤန့ၣ် လၢဝ့ၢ်ဖျၢၣ်အံၤဃုထၢဝဲ နမ့ၢ်လဲၤလၢတၢ်လီၢ်ဂၤ ကွၢ်ကၠိလီၤဂာ် အိၣ်တၢ်လၢခိၣ်န့ၣ် တုၤဝံၤလၢ်လီၤဂာ် အိၣ်လၢထံဖံးခိၣ်ဒီး ကဲ လီၤညါဒုးပက့ၤလီၤ, မုၢ်နၤလံ မုၢ်နၤလံဘၣ်ဒုး, နကွၢ်ပျီလီၢ်လၢအံၤန့ၣ်, န့ၣ် ဝ့ၢ်, ကဲ ပှၤလဲၤမ့ၢ်က့ၤဒီးအမါဖိ, တဟါညါဟး, အမါဟးစၢၤ တဟါညါပျၢ်လီၤမးသး, တၢ်ကိညၢ်လီၤက့ၤ, ဒိတၢ်ဂီၤခါဒီး အဝဲပံၤပီၤပံၤပီၤယလဲၣ်, ကဲ, ဟါလဲၤမ့ၢ်, မၤသးယလဲၣ်, မုၢ်ယၤ က့ၤလံနီၤ, ခဲခဲန့ၣ်ဒ်, ပကက့ၤလီၤ, ပဟဲဟးလၢထံကျိနံၤ ဟဲဟးတၢ်ကိၢ်တၢ်ဂီၤအိၣ်လၢဟံၣ်လၢဃီ မၤတပ့ၢ်မၤတပီနီတစဲးဘၣ်မးတဂ့ၤ, ဟဲလီၤလၢလီၤ ဟဲအိၣ်ကစုကစီ, တကၠိလီၤတၢ်ခံးလီၤတုၤ, တၢ်ခုၣ်လီၤလီၤပက့ၤ, က့ၤလံယၤ ကဲ, ကါခိၣ်ဂုၤလီၤခံလီၤ, လဲၤလဲၤဟဲက့ၤလံ, ကၠိဒီးတၢ်တခါ, အဲၣ်ဖျိမိၢ်, တဟါညါဒ်, ပဟဲဟးမုၢ်နံၤကက့ၤဒၣ်ဝဲခဲမုၢ်ဆ့ၣ်ခိၣ်န့ၣ်, ဘၣ်ဒိန့ၢ်တၢ်ဂီၤစဲးဖဲလၢ, ဟဲမၤလီၤတံၢ်လီၤဆဲးဒၣ်လၢထံကျိနံၤ, လၢပီၣ်လဲၣ်နံၤဝံၤလံ, ပတံၤဒိၣ်ပာ်တချံလီၤခီၣ်နီၤဂၤဒီး, လဲၤလဲၤက့ၤလံ, ကဲ, က့ၤလီၤလီၤ, မုၢ်နၤလံ, ဟဲမၤထံတၢ်ဆဲးလီၤဒုး, ကဲမၤတဲတၢ်ဂီၤမူ bye bye မး, ဒီပုၢ်စ့ၢ် လၢာ်တဂၤယဲ နံၤဂ့ၤတဲနၤ, အဒၣ်မၤဖိယနံၤဂ့ၤတဲ, ကဲ, ပှၤလၢမိၢ်မၤ bye bye က့ၤလီၤ, bye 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 bye, bye.